စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါအ့ဖြ့ၣ်ထီၣ် 10 သီ 2024 ဒီးပကမၤလိသကိးလံာ်တၢ်လီၣ်ဖျါအဆၢဒိၣ် 20 အဆၢဖိ 1 ပလၢ 15 လီၤ. ဆိပဃ့ယွၤအတၢ်ဆိၣ်ဂ့ၤ. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. နတၢ်ဃူတၢ်ဖိးန့ၣ် မ်အဟဲတက့ၢ်. နတၢ်ပၢတၢ်တီတၢ်လိၤန့ၣ် မ်အဟဲတုၤအိၣ်ပှၤ, ဒီးမ်နတၢ်သးကညီၤန့ၣ် ဟဲတုၤအိၣ်ပှၤ, နတၢ်ထူၣ်ဖျဲး ဟဲတုၤအိၣ်ပှၤတက့ၢ်. အကတီၢ်ဒီးနၣ်ရံၣ်အပူၤ ကတဲာ်ကတီၤသး ပကမၤလိကစၢ်အကလုၢ်ကထါလီၤ. ကစၢ်တၢ်ဆိၣ်ဂ့ၤဆိၣ်ဝါ တၢ်အဲၣ်တၢ်ကွံတၢ်ဃူတၢ် တၢ်ကူၣ်သ့သးဆး ကတုၤအိၣ်ပှၤလၢပတၢ်မၤလိမၤဒိးအပူၤဒီး ကဒိးန့ၢ်ဘၣ်တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါကသ့န့ၣ် မၤစၢၤက့ၤပှၤ, ပစံးဘျုးက့ၤနၤလီၤ. တနံၤဘၣ်တနံၤ ပမၤလိလံာ်စီဆှံဒီးဘူးကဝံၤလံဒီတဘ့ၣ်ဒီး ပစံးဘျုးနၤအသိးန့ၣ်ဒီး အကတီၢ်နၣ်ရံၣ်ခဲအံၤစ့ၢ်ကီး ပစံးဘျုးနၤလီၤ. ဒီးဆူညါစ့ၢ်ကီး ပကမၤလိအါထီၣ်ဒ်ကစၢ်အကလုၢ်ကထါကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ်လၢ ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်တၢ်လီၣ်ဖျါအဆၢဒိၣ် 20 ဆၢဖိ 1 ပလၢ 15 အတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် စံးဝဲဒၣ်လၢ တၢတဘီန့ၣ် အနံၣ် 1000 အတၢ်ပၢလီၤ. အဆၢဖိ 1 ပလၢ 6, ဒီးခံခါတခါန့ၣ် တၢ်မၤနၢၤကွံာ်မုၣ်ကီၤလံၢ်, အဆၢဖိ 7 ပလၢ 10, ဒီးသၢခါတခါန့ၣ် တၢ်စံၣ်ညီၣ်လၢခံကတၢၢ်, အဆၢဖိ 11 ပလၢ 15 အံၤန့ၣ်လီၤ. Life Application Bible န့ၣ်န့ၣ် အဝဲနီၤလီၤဝဲတၢ်ဂ့ၢ်တၢတဘီန့ၣ်န့ၣ် Satan bound 1,000 years အဝဲအဆၢဖိ 1 ပလၢ 3 လီၤ. မုၣ်ကီၤလံၢ်ဘၣ်တၢ်စၢဃာ်အနံၣ် 1000 လီၤ. ဒီးခံခါတခါ The saint reign with Christ 1,000 years အဝဲပှၤစီဆှံတဖၣ်န့ၣ် ပၢဃုာ်တၢ်ဒီးခရံာ်အနံၣ် 1000, အဆၢဖိ 4 ပလၢ 6, ဒီးသၢခါတခါန့ၣ် Satanic rebellion crush မုၣ်ကီၤလံၢ်အတၢ်ထီဒါန့ၣ် ဘၣ်တၢ်မၤဟးဂီၤကွံာ်အီၤ, အဆၢဖိ 7 ပလၢ 10, ဒီးလွံၢ်ခါတခါန့ၣ်န့ၣ် The Great White Throne Judgment အဝဲန့ၣ်န့ၣ် တၢ်စံၣ်ညီၣ်အလီၢ်ပစိာ်ဝါ အဝဲန့ၣ်ကအိၣ်ထီၣ်လီၤ. အဆၢဖိ 11 ပလၢ 15 အံၤန့ၣ်လီၤ. ဒီးလၢ Bible Knowledge Commentary န့ၣ် အဝဲနီၤလီၤဝဲဒၣ်တၢ်ဂ့ၢ်မိၢ်ပှၢ်ခံမံၤန့ၣ်လီၤ. တၢတမံၤအံၤန့ၣ် The Millennial Reign of Christ အနံၣ် 1000 အတၢ်ပၢလၢပကစၢ်သးဘိယ့ၣ်ၡူးခရံာ် အဝဲအဆၢဖိ 1 ဒီး 2 န့ၣ်လီၤ. ခံခါတခါန့ၣ် The Final Doom of Satan မုၣ်ကီၤလံၢ်ကဘၣ်တၢ်မၤဟးဂီၤကွံာ်အီၤလၢခံကတၢၢ်လီၤ. ဒီးအဝဲနီၤဖးလီၤဝဲ တၢတခါန့ၣ်န့ၣ် The Binding of Satan အဝဲန့ၣ်အဆၢဖိ 1 ပလၢ 3 အဝဲတၢ်စၢဃာ်မုၣ်ကီၤလံၢ်လီၤ. ဒီးခံခါတခါန့ၣ် The Resurrection and Reward of Martyrs အဝဲန့ၣ်န့ၣ် မၤထူရၤသ့ၣ်တဖၣ် ပှၤလၢအသံလၢအုၣ်သးအဃိတဖၣ်န့ၣ် ကဂဲၤဆၢထၢၣ်သမူထီၣ်က့ၤ ဒီးကဘၣ်တၢ်အခီပညီန့ၣ် တၢ်ဟ့ၣ်သါအီၤန့ၣ် တၢ်မၤလၤမၤကပီၤ award အီၤ မၤထူရၤသ့ၣ်တဖၣ် အဝဲအဆၢဖိ 4 ပလၢ 6, ဒီးသၢခါတခါန့ၣ်န့ၣ် The Final Doom of Satan မုၣ်ကီၤလံၢ်ကဘၣ်တၢ်မၤဟးဂီၤလၢခံကတၢၢ် အဆၢဖိ 7 ပလၢ 10, ဒီးလွံၢ်ခါတခါန့ၣ် The Resurrection and Judgment of the Wicked Dead အဝဲန့ၣ်န့ၣ် ပှၤလၢအအၢအသီသ့ၣ်တဖၣ် အဝဲလၢအသံကဲန့ၣ်န့ၣ် ကဂဲၤဆၢထၢၣ်သမူထီၣ်က့ၤဒီးကဘၣ်တၢ်စံၣ်ညီၣ်အီၤ, အဝဲအဆၢဖိ 11 ပလၢ 13, ယဲၢ်ခါတခါန့ၣ် The Lake of Fire အဝဲန့ၣ်န့ၣ် နိၣ်မ့ၣ်အူ အဝဲန့ၣ်န့ၣ် တၢ်သံဒီးပျုၤပူၤယဲန့ၣ်န့ၣ် ကဘၣ်တၢ်တ့ၢ်လီၤကွံာ်အီၤလၢ နိၣ်မ့ၣ်အူအပူၤန့ၣ်လီၤ. ပဝဲလၢပမၤလိသကိးန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ခရံာ်ပၢ 1000 ကစၢ်ယ့ၣ်ၡူးခရံာ်ကပၢတၢ်အနံၣ် 1000, ဒီးမုၣ်ကီၤလံၢ်န့ၣ် ဖျဲးတစိၢ်, ခရံာ်ပၢတၢ်အနံၣ် 1000 ဝံၤဒီး မုၣ်ကီၤလံၢ်ကဘၣ်တၢ်ပျၢ်ဖျဲးအီၤတစိၢ်လီၤ. လီန့ၣ်တ့ၢ်လီၤဆူမ့ၢ်နိၣ်, အဝဲဘၣ်တၢ်ပျၢ်လီၤဒီး အဝဲကလီန့ၢ်ပှၤကလုာ်တဖၣ်, ဒီးလၢခံန့ၣ် ကဘၣ်တၢ်တ့ၢ်လီၤကွံာ်အီၤဆူ နိၣ်မ့ၣ်အူအပူၤအံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်တၢ်ဂ့ၢ်မိၢ်ပှၢ်လၢလံာ်စီဆှံတဆၢဒိၣ်အံၤလီၤ. ခရံာ်ပၢတထိဖျဲးတစိၤ, အနံၣ် 1000 ကစၢ်ခရံာ်ပၢတၢ်ဝံၤဒီးမုၣ်ကီၤလံၢ် ကဘၣ်တၢ်ပျၢ်ဖျဲးအီၤတစိၤ, ဒီးကလီန့ၢ်ပှၤကလုာ်တဖၣ် ပှၤဟီၣ်ခိၣ်ဖိတဖၣ်ဒီးကဘၣ်တၢ်တ့ၢ်လီၤကွံာ်အီၤဆူ နိၣ်မ့ၣ်အူအပူၤန့ၣ်လီၤ. အဝဲမ့ၢ်တၢ်ဂ့ၢ်မိၢ်ပှၢ် ဒီးတၢ်ကလုၢ်ထူအီၤန့ၣ် မ့ၢ်ဖဲအဆၢဖိ 6 လီၤ. ပှၤလၢအဂီၢ်အိၣ်လၢတၢ်ဂဲၤဆၢထၢၣ်အခီၣ်ထံးတတီၤအံၤ, အခီပညီတၢ်ဂဲၤဆၢထၢၣ်အခီၣ်ထံးတတီၤ အဝဲအံၤန့ၣ် စီဆှံဝဲဒီးဘၣ်ဆိၣ်ဂ့ၤဝဲလီၤ. အဝဲန့ၣ်န့ၣ် တၢ်ဘၣ်ဆိၣ်ဂ့ၤန့ၣ်, နမ့ၢ်ဂဲၤဆၢထၢၣ်သမူထီၣ်က့ၤ လၢနအုၣ်နသးလၢပကစၢ်သးဘိယ့ၣ်ၡူးခရံာ်အဂ့ၢ်အဃိန့ၣ် စီဆှံဒီးဘၣ်ဆိၣ်ဂ့ၤဝဲလီၤ. ပှၤဒ်န့ၣ်အသိးတဖၣ်အဖီခိၣ် တၢ်သံပှဲၤထီၣ် 20% န့ၣ် အစိကမီၤတအိၣ်ဘၣ်. မ့မ့ၢ်ကကဲထီၣ်ပှၤလုၢ်တၢ်အခိၣ်ဘၣ်ဃးဒီးယွၤဒီးခရံာ်ဒီးကပၢတၢ်ဒီးအီၤအနံၣ် 1000 လီၤ. အဝဲအံၤန့ၣ်န့ၣ် ပှၤလၢအအုၣ်အသးလၢအဂဲၤဆၢထၢၣ်သမူထီၣ်က့ၤ အဝဲန့ၣ်ကပၢဘၣ်တၢ်ဒီးပကစၢ်သးဘိယ့ၣ်ၡူးခရံာ်အနံၣ် 1000 အံၤန့ၣ်လီၤ. အဝဲမ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ် ကီၤလ့ၢ်တၢ်လီမ့ၢ်အၢသီ, တၢ်လၢမုၣ်ကီၤလ့ၢ်အတၢ်လီတၢ်ဝ့ၤန့ၣ် မ့ၢ်တၢ်အၢတၢ်သီလီၤ. ဟံးဃာ်ခရံာ်ကျဲ တၢ်မ့ၢ်တီ, အဃိသတးန့ၣ် ပဘၣ်အိၣ်မူလၢပကစၢ်သးဘိယ့ၣ်ၡူးခရံာ်အကျဲ, ပဘၣ်အုၣ်ပသးလၢခရံာ်အဂ့ၢ်, ပဘၣ်မၤ တၢ်မ့ၢ်တၢ်တီဝဲန့ၣ် အဝဲန့ၣ်ဒီး ပမ့ၢ်ဘၣ်သံဒၣ်လဲာ်န့ၣ် ပဂဲၤဆၢထၢၣ်သမူဃုာ်ဒီးခရံာ်လီၤ. အၢသီထူၣ်ဖျဲးတစိၢ်ဖိ တ့ၢ်လီၤနိၣ်မ့ၣ်လၢယွၤအစိအံၤန့ၣ်လီၤ. တၢ်လၢမုၣ်ကီၤလ့ၢ်န့ၣ် မ့ၢ်အၢမ့ၢ်သီ ဘၣ်တၢ်ဒုးဃာ်အီၤစၢဃာ်အီၤအနံၣ် 1000 ဝံၤစ့ၢ်မးန့ၣ် ဘၣ်တၢ်ထူၣ်ဖျဲးအီၤ ဘၣ်တၢ်မၤထူၣ်ဖျဲးအီၤတစိၢ်ဖိဝံၤဒီး ဘၣ်တၢ်တ့ၢ်လီၤကွံာ်အီၤဆူ နိၣ်မ့ၣ်အူအပူၤလၢယွၤအစိကမီၤအပူၤအံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ကတိၤလၢညါလီၤ. အဃိသတးန့ၣ်ဒီး ဒ်သိးဒီးပမၤနၢၤမုၣ်ကီၤလ့ၢ်ကသ့ မုၣ်ကီၤလ့ၢ်တၢ်လီတၢ်ဝ့ၤ ပဘၣ်ဟံးဃာ်ဒၣ် ကစၢ်ယ့ၣ်ၡူးခရံာ်အကျဲအတၢ်မ့ၢ်တၢ်တီအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် လုၢ်ဆၢကီၤလ့ၢ်နံၣ် 1000, အခီပညီကလုာ်တၢ်န့ၣ် အဝဲစၢဃာ်မုၣ်ကီၤလ့ၢ်အနံၣ် 1000 လီၤ. လီၢ်ခံပျၢ်ဖျဲးတစိၢ်ဖိအံၤန့ၣ်လီၤ. အဆၢဖိ 1 ပတုၤလၢ 3 လီၤ. အဝဲအံၤန့ၣ်န့ၣ် မုၣ်ကီၤလ့ၢ်န့ၣ်န့ၣ် ဘၣ်မနုၤဘၣ်တၢ်ပျၢ်ဖျဲးကွံာ်အီၤတစိၢ်ဖိလဲၣ်. အခီပညီ စၢဒံးဃာ်ဒီး စၢဒံးဃာ်န့ၣ် စၢဒံးဃာ်ဒီးတုၤဆူတၢ်စံၣ်ညီၣ်န့ၣ်လီၤ. အဝဲဒ်သိးကမၤကွၢ်က့ၤဒံးပှၤဟီၣ်ခိၣ်ဖိသ့ၣ်တဖၣ် မ့ၢ်အသးတီဒီးကစၢ်ယွၤနီၢ်နီၢ်ဧါ, ဘၣ်တၢ်ပျၢ်ဖျဲးအီၤတစိၢ်ဖိဒီး အဝဲသ့ၣ်တဖၣ်န့ၣ် လီန့ၢ်ဒံးပှၤဟီၣ်ခိၣ်ဖိပှၤကလုာ်တဖၣ်လီၤ. ဒီးပထံၣ်န့ၢ်တၢ်ဂ့ၢ်လၢတၢ်လၢကစၢ်ယွၤန့ၣ်န့ၣ် တပာ်တၢ်လီၤထူလီၤယိာ်ဘၣ်. ယွၤသူၣ်အိၣ်သးအိၣ်တၢ် ဒီးအဝဲန့ၣ် ထါစံးထီၣ်ပတြၢၤ 103 အဆၢဖိ 8, 9 န့ၣ် ယွၤသူၣ်အိၣ်သးအိၣ်တၢ် ဒီးသူၣ်ကညီၤသးကညီၤတၢ်လီၤ. သးဒိၣ်ထီၣ်ကီဒီးအဘျုးအဖှိၣ်အိၣ်အါမးလီၤ. တသိၣ်ဃီၤတၢ်တထံၣ်ဃီဘၣ်, တပာ်တၢ်လီၤထူလီၤယိာ်ဘၣ်, တမၤဘၣ်ပှၤဒ်ပတၢ်ဒဲးဘးအသိးဘၣ်, တဟ့ၣ်ကၣ်ပှၤဒ်ပတၢ်သရူးကမၣ်အသိးဘၣ်. အဂ့ၢ်ဒ်အံၤ, တုၤသိးမူခိၣ်ကဆိးထီၣ်ဝဲလၢဟီၣ်ခိၣ်အဖီခိၣ်အသိးန့ၣ် အဘျုးအဖှိၣ်ဒိၣ်ဝဲလၢပှၤလၢအပျံၤအီၤအဂီၢ်ဒ်န့ၣ်အသိးလီၤ. အဃိသတးန့ၣ်န့ၣ်ဒီး မုၣ်ကီၤလ့ၢ်ဘၣ်တၢ်ပျၢ်ဖျဲးအီၤတစိၢ်ဖိ ဒ်သိးဒီးကစၢ်ယွၤကပာ်ဖျါထီၣ် အတၢ်သူၣ်အိၣ်သးအိၣ် အတၢ်အဲၣ်တၢ်ကွံ အံၤန့ၣ်လီၤ. ကစၢ်ယွၤန့ၣ်န့ၣ် တပာ်တၢ်လီၤထူလီၤယိာ်ဘၣ်အံၤန့ၣ်လီၤ. ဒီးဘၣ်တၢ်ပျၢ်ဖျဲးအီၤတစိၢ်ဖိ ဒီးမ့ၢ်လၢကပီၢ်ယၢ်လီၤက့ၤအသးဒံးဧါ. အဝဲအံၤန့ၣ်န့ၣ် မ့ၢ်ဝဲဒၣ်ဖဲ အဆၢဖိ 1 ပတုၤလၢ 3 လီၤ. ဒီးယထံၣ်ကလူးလဲၤဟဲလီၤလၢမူခိၣ်တဂၤ, အိၣ်ဒီးတၢ်ယိာ်ပူၤအနီၣ်ဝံး, ဒီးထးသွဲဖးဒိၣ်လၢအစုပူၤလီၤ. ဒီးဖီၣ်န့ၢ်ပယိၤဂုၢ်လၢသီလၢအမ့ၢ်မုၣ်ကီၤလ့ၢ်ဒီးစးတၢ်, ဒီးစၢဃာ်အီၤအနံၣ် 1000 လီၤ. ဒီးအနံၣ် 1000 တချုးပှဲၤထီၣ်ဒံးဘၣ်ဒီး ဒ်သိးအသုတလီန့ၢ် ပှၤအကလုာ်ကလုာ်တဂ့ၤဒီး တ့ၢ်လီၤဆူတၢ်ယိာ်ပူၤ, ဒီးကးတံာ်ဃာ်အီၤ, ဒီးပာ်တၢ်စဲပနီၣ်ဃာ်လၢအဖီခိၣ်လီၤ. တၢ်န့ၣ်တဖၣ်အလီၢ်ခံဒီး ကဘၣ်ထူၣ်ဖျဲးတစိၢ်ဖိအံၤန့ၣ်လီၤ. အဃိသတးန့ၣ်ဒီး အဝဲအံၤန့ၣ် ပှၤတနီၤနီၤန့ၣ် တၢ်လၢအနံၣ် 1000 အတၢ်ပၢန့ၣ် Millennium Kingdom အဝဲအံၤန့ၣ်န့ၣ် ပှၤအတၢ်နာ် အဝဲအံၤန့ၣ်န့ၣ် နီၤဖးလီၤအသးသၢမံၤန့ၣ်လီၤ. တၢတမံၤအံၤန့ၣ် ပှၤတနီၤတဲ amillennialism, amillennialism န့ၣ်န့ၣ် တၢ်ဝဲအနံၣ် 1000 န့ၣ်န့ၣ် တအိၣ်ဘၣ်, တၢ်လၢကစၢ်ယွၤန့ၣ် ပၢဒၣ်တၢ်တနဲၣ်နဲၣ် ကစၢ်ယ့ၣ်ၡူးခရံာ်စၢ်မီၤန့ၣ်ဒီး အိၣ်လၢမူခိၣ်ဒီးဆ့ၣ်နီၤလၢအပၢ်စုထွဲဒီးပၢဒၣ်တၢ်တနဲၣ်နဲၣ်အဃိသတးန့ၣ်ဒီး ပှၤတနီၤနီၤန့ၣ် တဲဝဲဒၣ်လၢ ကစၢ်ယ့ၣ်ၡူးခရံာ်န့ၣ် ပၢဒၣ်တၢ်တနဲၣ်နဲၣ်လီၤ. အနံၣ် 1000 ယဲၢ်လိၤန့ၣ် တအိၣ်ဘၣ်, ဒီးနဒွးတဘၣ်ဘၣ်. မုၢ်တဟါန့ၣ် မၤသးဒ်အနံၣ် 1000 ဒီး လၢကစၢ်ယွၤအမဲာ်ညါန့ၣ် အနံၣ် 1000 န့ၣ် မၤသးဒ်သိးမုၢ်တဟါအသိးသ့ဝဲအဃိအံၤန့ၣ်လီၤ. ဒီးပှၤနာ်တၢ်ခံမံၤတမံၤန့ၣ် premillennialism, premillennialism အဃိန့ၣ်န့ၣ် အဝဲသ့ၣ်တဖၣ်န့ၣ်တဲဒၣ်လၢ အနံၣ် 1000 အံၤန့ၣ် တတုၤဒံးဘၣ်. နီၢ်အခီပညီန့ၣ်န့ၣ် premillennialism န့ၣ် အနံၣ် 1000 အံၤန့ၣ် တတုၤဒံးဘၣ်. အခီပညီဒ်သိးဒီး လံာ်စီဆှံဝဲတဲအသိးလီၤ. အနံၣ် 1000 န့ၣ်န့ၣ် ကဟဲတုၤဝဲ, ဒီးကစၢ်ယ့ၣ်ၡူးခရံာ်န့ၣ် တၢ်နးတၢ်ဖှီၣ်သ့ၣ်တဖၣ်န့ၣ် ကအိၣ်ထီၣ်ဝဲ, ဒီးလၢခံဒီး မုၣ်ကီၤလံၢ်ကဘၣ်တၢ်စၢဃာ်အီၤ အနံၣ် 1000, ဒီးပှၤလၢအဂဲၤဆၢထၢၣ်သမူထီၣ်က့ၤ ဒီးပှၤလၢအဘၣ်တၢ်စိာ်ထီၣ်အီၤသ့ၣ်တဖၣ်န့ၣ် ကပၢဃုာ်တၢ်ဒီးပကစၢ်သးဘိယ့ၣ်ၡူးခရံာ် အနံၣ် 1000. အဝဲအံၤန့ၣ်န့ၣ်ဒီး ပှၤအါတက့ၢ်နာ်တၢ်ဝဲအံၤ, ဒီးအါတက့ၢ်န့ၣ် လံာ်စီဆှံအဆၢသ့ၣ်တဖၣ်စ့ၢ်ကီးန့ၣ် လံာ်စီဆှံအဆၢအိၣ်အါမး လၢအပာ်ဖျါထီၣ်တၢ်မ့ၢ်တၢ်တီအံၤန့ၣ်လီၤ. ဒီးပှၤသၢပူတပူန့ၣ်မ့ၢ်ဝဲဒၣ် postmillennialism န့ၣ်, ပှၤတနီၤတဲဒၣ်လၢတၢ်လၢအနံၣ် 1000 န့ၣ်ဝံၤလံဒီး ဘၣ်မနုၤခရံာ်ပၢတၢ် ဒီးဟီၣ်ခိၣ်အိၣ်ဒီးတၢ်ဃူတၢ်ဖိး အခီပညီတၢ်လဲၤထီၣ်လဲၤထီ တၢ်အီၣ်ကုၢ်အီပှဲၤ အဝဲန့ၣ်မ့ၢ်လၢပကစၢ်သးဘိယ့ၣ်ၡူးခရံာ်ပၢတၢ်အဃိန့ၣ်လီၤ. ဝံၤလံဒီး ဆူမဲာ်ညါန့ၣ် ကဟဲက့ၤဒၣ် final judgment ဒ်န့ၣ်စ့ၢ်န့ၣ်လီၤ. ပှၤတနီၤန့ၣ်န့ၣ် နာ်ဝဲဒ်န့ၣ် long periods of peace and prosperity အဃိသတးန့ၣ် တၢ်အီၣ်ကုၢ်အီပှဲၤ ဒီးတၢ်လဲၤထီၣ်လဲၤထီ အဝဲအံၤစ့ၢ်န့ၣ်န့ၣ် မ့ၢ်ဒၣ် postmillennialism န့ၣ်လီၤ. ဝံၤလံအံၤန့ၣ်လီၤ. အဃိသတးန့ၣ်ဒီး ပှၤအါတက့ၢ်ဒ်ဒီးနာ်ဝဲဒၣ်ဒၣ် premillennialism တတုၤဒံးဘၣ် ကဟဲတုၤဝဲအနံၣ် 1000, ပှၤစီဆှံ ပှၤလၢအဂဲၤဆၢထၢၣ်သမူထီၣ်က့ၤတဖၣ်ကပၢတၢ်, ဒီးအဝဲဒီးပတပာ်ဖျါထီၣ်လံာ်စီဆှံအဆၢလၢာ် အဝဲဒ်ဒီးအိၣ်အါမး လၢအခီပညီန့ၣ်န့ၣ် အပာ်ဂၢၢ်ပာ်ကျၢၤတၢ်ထံၣ်ဝဲအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် တဘါဒူဃိအုၣ်သးသ့ၣ်, ပှၤလၢအတဘါထီၣ်တၢ်ဒူတၢ်ဃိဒီးအုၣ်သးလၢပကစၢ်သးဘိယ့ၣ်ၡူးခရံာ်အဂ့ၢ်နီၤ, ပှၤတကပၤကဲထီၣ်မၤထူရၤန့ၣ်နီၤ, အဝဲသ့ၣ်တဖၣ်န့ၣ် ဂဲၤပၢဒီးခရံာ်တထိစ့ၢ်, အဝဲသ့ၣ်တဖၣ်န့ၣ် ကဂဲၤဆၢထၢၣ် ဒီးကပၢဃုာ်တၢ်ဒီးပကစၢ်သးဘိယ့ၣ်ၡူးခရံာ် အနံၣ် 1000 လီၤ. အဝဲသ့ၣ်တဖၣ်န့ၣ် တဘါထီၣ်တၢ်ဂီၤတၢ်ဖီၣ်တၢ်ဒူတၢ်ဃိဘၣ်, ဒီးတဒိးတၢ်ပနီၣ်လၢအစုဒီးလၢအမဲာ်တူၢ်ခိၣ်အလိၤဘၣ်. အဝဲအံၤန့ၣ်န့ၣ် ပှၤတဆၢန့ၣ်န့ၣ် ကဂဲၤဆၢထၢၣ်ဒီးကပၢဃုာ်တၢ်ဒီးခရံာ်လၢအနံၣ် 1000 အံၤန့ၣ်လီၤ. အဝဲအဆၢဖိ 4 ပတုၤလၢ 6 လီၤ. ဒီးယထံၣ်လီၤပစိာ်တဖၣ်, ဒီးပှၤဆ့ၣ်နီၤလၢအဖီခိၣ်, ဒီးတၢ်ဟ့ၣ်လီၤလၢတၢ်စံၣ်ညီၣ်, ဒီးပှၤလၢအတဘါဘၣ်တၢ်ဒူတၢ်ဃိ, ဒီးအတၢ်ဂီၤ, ဒီးတဒိးဘၣ်အတၢ်ပနီၣ်လၢအမဲာ်တူၢ်ခိၣ်ဒီးလၢအစုလိၤဘၣ်, ဒီးအုၣ်အသးလၢယ့ၣ်ၡူးဒီးယွၤအကလုၢ်ကထါအဂ့ၢ်အကျိၤသတးဒီး, ဒိးတၢ်ကျီကွံာ်အကိာ်တဖၣ်န့ၣ် ယထံၣ်ဘၣ်အသးတဖၣ်လီၤ. ဒီးမူဝဲဒီး ပၢတၢ်ဒီးခရံာ်အနံၣ် 1000 လီၤ. ဘၣ်ဆၣ်ဒီးအနံၣ် 1000 တချုးပှဲၤထီၣ်ဒံးဘၣ်ဒီး ပှၤသံအဂၤတဖၣ်တမူဘၣ်ဝဲဘၣ်. အဝဲအံၤ မ့ၢ်တၢ်ဂဲၤဆၢထၢၣ်က့ၤအခီၣ်ထံးတတီၤလီၤ. ပှၤလၢအဂီၢ်အိၣ်လၢတၢ်ဂဲၤဆၢထၢၣ်အခီၣ်ထံးတတီၤအံၤ စီဆှံဝဲ, ဒီးဘၣ်ဆိၣ်ဂ့ၤဝဲလီၤ. ပှၤဒ်န့ၣ်အသိးတဖၣ်အဖီခိၣ် တၢ်သံပှဲၤထီၣ် 20 တဆံန့ၣ် အစိကမီၤတအိၣ်ဘၣ်. မ့မ့ၢ်ကကဲထီၣ်ပှၤလုၢ်တၢ်အဒိၣ်ဘၣ်ဃးဒီးယွၤဒီးခရံာ်, ဒီးကပၢတၢ်ဒီးအီၤအနံၣ် 1000 အံၤန့ၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ်တၢ်မၤလိခံမံၤတမံၤလီၤ. ပှၤလၢတဘါထီၣ်တၢ်ဒူတၢ်ဃိ တၢ်ဆဲးပနီၣ်တအိၣ်လၢအစုလိၤအမဲာ်တူၢ်ခိၣ် ဒီးအုၣ်သးလၢခရံာ်အဂ့ၢ်ဒီးဘၣ်တၢ်မၤသံအီၤစ့ၢ်န့ၣ်န့ၣ် အဝဲကဂဲၤဆၢထၢၣ်သမူထီၣ်က့ၤ အဝဲန့ၣ်မ့ၢ်ဝဲဒၣ် the first resurrection လီၤ. The first resurrection န့ၣ် အဝဲသ့ၣ်တဲဒၣ်လၢပကစၢ်သးဘိယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤ အဝဲ Easter Sunday ကတုၤလီၤန့ၣ်လီၤ. အဃိသတးန့ၣ် အဝဲ ဒီးအဝဲပှၤလၢအဂဲၤဆၢထၢၣ်သမူထီၣ်က့ၤတၢ်သံပှဲၤထီၣ် 20 တဆံန့ၣ် တမၤနၢၤဘၣ်အီၤဘၣ်အံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ထိပူၤ အနံၣ် 1000 အပူၤကွံာ်န့ၣ် လီလုာ်လၢဟီၣ်ခိၣ် ကလီန့ၢ်မုၣ်ကီၤလံၢ် ကဘၣ်တၢ်ထူၣ်ဖျဲးဒီး အနံၤ 1000 ပူၤကွံာ်န့ၣ်ဒီး အဝဲန့ၣ် ထိၣ်ပူလီလုာ်လၢဟီၣ်ခိၣ် ကလီန့ၢ်ပှၤကလုာ်ဂၤတဖၣ်လၢဟီၣ်ခိၣ်ချၢ ယွၤတ့ၢ်လီၤဆူ မ့ၢ်ကးနိၣ်, ကးဒီးမ့ၣ်အူအနိၣ်န့ၣ်နီၤ, အဝဲကစၢ်ယွၤကတ့ၢ်လီၤ မ့ၣ်အူဒီးကးအနိၣ်အပူၤန့ၣ် ကစၢ်ယွၤကတ့ၢ်လီၤကွံာ်အဝဲန့ၣ် ပတဲလၢ the final judgment န့ၣ်နီၤ, လံာ်စီဆှံပူၤန့ၣ်တဲဒၣ်လၢပျုၤပူၤ, အခီပညီန့ၣ်န့ၣ် ပှၤမံသံယဲန့ၣ် ပှၤအိၣ်လၢပျုၤပူၤ, ပှၤအိၣ်လၢလရာ်, အဃိသတးန့ၣ် လရာ်ဒီးပျုၤပူၤတၢ်သံယဲန့ၣ်န့ၣ် အဝဲစ့ၢ်ကဘၣ်တၢ်တ့ၢ်လီၤကွံာ်အဆူနိၣ်မ့ၣ်အူပူၤ ခဲလၢာ်ခဲဆ့န့ၣ်လီၤ. အဆၢဖိ 7 ပတုၤလၢ 10 န့ၣ်လီၤ. ဒီးတနံၤထိၣ်ပူၤကွံာ်ဒီးမုၣ်ကီၤလံၢ်ကထူၣ်ဖျဲးထီၣ်လၢအဃိၣ်ပူၤ, ဒီးကလဲၤထီၣ်လီန့ၢ်ပှၤကီၢ်ဖိဒီးပှၤမကီၢ်ဖိ, ဒီးပှၤအကလုာ်ကလုာ်လၢအအိၣ်လၢဟီၣ်ခိၣ်အသနၢၣ်လွံၢ်သနၢၣ်, အဝဲအံၤန့ၣ်န့ၣ် မ့ၢ်ဒၣ်ပှၤလၢအဝဲသ့ၣ်တဖၣ်န့ၣ် ကလီန့ၢ်ဝဲလီၤ. ပှၤကီၢ်ဖိ, ပှၤမကီၢ်ဖိ အခီပညီ ပှၤကလုာ်ကလုာ်သ့ၣ်တဖၣ်န့ၣ်လီၤ. ဒီးပှၤကလုာ်ကလုာ်လၢအအိၣ်လၢဟီၣ်ခိၣ်အသနၢၣ်လွံၢ်သနၢၣ်, ဒ်သိးအကဒုးအိၣ်ဖှိၣ်ရိဖှိၣ်အီၤ လၢတၢ်ဒုးတၢ်ယၤအဂီၢ်လီၤ. မုၢ်မဆါတနံၤစ့ၢ်ကီးန့ၣ် ပှၤလီန့ၢ်ပှၤ, ပှၤမၤန့ၢ်ပှၤဒ်သိးဒီးပကဒုးတၢ်ယၤတၢ်အဂီၢ်လီၤ. ဒီးအတၢ်ဂံၢ်အါထဲသိးဒီးမဲာ်လၢပီၣ်လဲၣ်နံၤန့ၣ်လီၤ. ဒီးလဲၤထီၣ်လၢဟီၣ်ခိၣ်ချၢဒီဘ့ၣ်ဒီးဂီၤဃာ် ပှၤစီဆှံသူၣ်ဒဲအလီၢ်န့ၣ် ဝ့ၢ်လၢတၢ်အဲၣ်အီၤတဖျၢၣ်, ဒီးမ့ၣ်အူဟဲလီၤလၢမူခိၣ်ဒီးအီၣ်ကွံာ်အီၤလီၤ. အဃိသတးန့ၣ်န့ၣ်ဒီး အဝဲအံၤန့ၣ်န့ၣ် ကစၢ်ယွၤကစံၣ်ညီၣ်လီၤ. အဝဲသ့ၣ်တဖၣ်န့ၣ် ကသူၣ်ဒဲလၢဝ့ၢ်လၢတၢ်အဲၣ်အီၤတဖျၢၣ်, အဝဲမ့ၢ်ဒၣ်ဝ့ၢ်ယရူၤၡလ့ၣ်လီၤ. ဒီးကးဒီးမ့ၣ်အူလၢမူခိၣ်ဟဲလီၤဒီးအီၣ်ကွံာ်အီၤလီၤ. ဒီးမုၣ်ကီၤလံၢ်လၢအလီန့ၢ်အီၤန့ၣ် ဘၣ်တၢ်တ့ၢ်လီၤကွံာ်အီၤဆူမ့ၣ်အူဒီးကးအနိၣ်ပူၤ ဖဲတၢ်ဒူတၢ်ဃိၤဒီးဝံဘျၣ်အိၣ်ဝဲလီၤ. ဒီးကဘၣ်တၢ်မၤနးမၤဖှီၣ်အီၤ လၢမုၢ်ဆါဆဲးလၢမုၢ်နၤအစိၤစိၤအဃၣ်ဃၣ်လီၤ. အဝဲန့ၣ်မ့ၢ်ဝဲဒၣ် the final judgment လီၤ. တၢ်လၢပှၤသံအိၣ်လၢပျုၤပူၤလရာ်ပူၤစ့ၢ်န့ၣ် တမ့ၢ်တၢ်လီၤထူလီၤယိာ်ဘၣ်. Hades အဝဲစ့ၢ်န့ၣ်န့ၣ် အဝဲတမ့ၢ်တၢ်လီၤထူလီၤယိာ်ဘၣ်. မ့မ့ၢ်တခီန့ၣ် ကးဒီးနိၣ်မ့ၣ်အူဝဲန့ၣ်န့ၣ် မ့ၢ်တၢ်လီၤထူလီၤယိာ်အံၤန့ၣ်လီၤ. အဝဲန့ၣ်န့ၣ် တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤ စိာ်ဝါလံာ်မူ သိးစံၣ်ညီၣ် အခီ လီၤပစိာ်အဝါအလိၤန့ၣ် ပှၤလၢအဆ့ၣ်နီၤလၢအဖီခိၣ်တဂၤန့ၣ်နီၤ, အဝဲန့ၣ်န့ၣ် ကစံၣ်ညီၣ်တၢ်, အဝဲကစံၣ်ညီၣ်တၢ်ဒ်လံာ်မူအတၢ်ကွဲးနီၣ်အိၣ်ဝဲအသိးလီၤ. အခီပညီ ကစၢ်ယွၤကစံၣ်ညီၣ်ဒၣ်တၢ်လၢ ပတၢ်အိၣ်မူလၢပမၤတ့ၢ်ဃာ်လီၤ. အခီပညီ တၢ်ယဲန့ၣ် ကွဲးနီၣ်တ့ၢ်ဃာ်အသးခဲလၢာ်ခဲဆ့ ဒီးကစၢ်ယွၤအိၣ်ဒီးအတၢ်သိၣ်တၢ်သီသ့ၣ်တဖၣ် ဒီးအတၢ်ကွဲးနီၣ်သ့ၣ်တဖၣ် ဒ်လၢလံာ်မူအသိးလီၤ. စိာ်ဝါလံာ်မူသိးစံၣ်ညီၣ်, နိၣ်မ့ၣ်သံခံစုပှဲၤထီၣ်, ဒီးတၢ်သံဒီးပျုၤပူၤန့ၣ် ဘၣ်တၢ်တ့ၢ်လီၤကွံာ်အီၤဆူ နိၣ်မ့ၣ်အူအပူၤ ဒီးအဝဲန့ၣ်မ့ၢ်ဝဲဒၣ် တၢ်သံခံစုတစုအံၤန့ၣ်လီၤ. အဆၢဖိ 11 ပလၢ 15 လီၤ. ဒီးယထံၣ်လီၤပစိာ်ဝါဖးဒိၣ်, ဒီးပှၤလၢအဆ့ၣ်နီၤလၢအဖီခိၣ်ဒီးဟီၣ်ခိၣ်, ဒီးမူခိၣ်ဃ့ၢ်ကွံာ်လၢအမဲာ်ညါ ဒီးတၢ်တထံၣ်န့ၣ်လၢၤဘၣ်အလီၢ်ဘၣ်. အခီပညီန့ၣ် မူခိၣ်ဟီၣ်ခိၣ်ကဒ့ကွံာ်ဒီးကစၢ်ယွၤကအိၣ်ဒီးအတၢ်စံၣ်ညီၣ် အတၢ်စံၣ်ညီၣ်လီၤ. အဝဲကစၢ်ယွၤစံၣ်ညီၣ်တၢ်စ့ၢ်ကီးန့ၣ် တစံၣ်ညီၣ်ဝဲလၢတၢ်သိၣ်တၢ်သီအဂၤဘၣ်, စံၣ်ညီၣ်ဝဲဒၣ်ဒ်အလံာ်ကွဲးနီၣ်တၢ်အသိးလီၤ. ဒီးယထံၣ်ပှၤသံဒီးဒိၣ်ဒီးဆံးတဖၣ် ဂဲၤဆၢထၢၣ်လၢလီၤပစိာ်မဲာ်ညါ, ဒီးတၢ်အိးထီၣ်လံာ်တဖၣ်, ဒီးလံာ်အဂၤလၢအမ့ၢ်လံာ်မူတကတြူာ် ဘၣ်တၢ်အိးထီၣ်အသး, ဒီးပှၤအသံတဖၣ်ဘၣ်တၢ်စံၣ်ညီၣ်ဒ်အတၢ်မၤတဖၣ်အသိးလီၤ. အခီပညီန့ၣ် နတဘၣ်စံၣ်ညီၣ်နၤလၢတၢ်သိၣ်တၢ်သီလီၤလီၤဆီဆီဧိၤ ပုဒ်မ ဥပဒေ ရှေ့နေ မနုၤမးတလိၣ်. အဃိသတးန့ၣ် နဘၣ်တၢ်စံၣ်ညီၣ်တၢ်လၢတၢ်ကွဲးနီၣ် လၢနမၤတ့ၢ်ဃာ်သ့ၣ်တဖၣ်အသိးအံၤ, ဒ်တၢ်ကွဲးအသးလၢလံာ်တဖၣ်အပူၤအသိးလီၤ. ပီၣ်လဲၣ်ဟ့ၣ်ထီၣ်ပှၤသံအိၣ်လၢအပူၤ, ဒီးတၢ်သံဒီးပျုၤပူၤ ဟ့ၣ်ထီၣ်ပှၤသံအိၣ်လၢအပူၤ, ပှၤသံလၢအိၣ်လၢဟီၣ်ခိၣ်ချၢမ့ၢ်လၢပီၣ်လဲၣ်ပီၣ်တြီၤလၢကလံၤကျါယဲန့ၣ် အဝဲကဟ့ၣ်ထီၣ်ပှၤသံအိၣ်လၢအပူၤ, ဒီးအဝဲသ့ၣ်ဘၣ်တၢ်စံၣ်ညီၣ်ဒ်အတၢ်မၤတဖၣ်အသိးန့ၣ် တဂၤဒီးတဂၤလီၤ. ဘၣ်တၢ်စံၣ်ညီၣ်ဝံၤဒီး တၢ်တ့ၢ်လီၤကွံာ်တၢ်သံဒီးပျုၤပူၤန့ၣ် ဆူနိၣ်မ့ၣ်အူအပူၤလီၤ. အဝဲန့ၣ်မ့ၢ်တၢ်သံလၢအပှဲၤထီၣ် 21 နိၣ်မ့ၣ်အူလီၤ. ဖဲဒၣ်ပှၤလၢတၢ်တထံၣ်န့ၣ် အမံၤကွဲးအသးလၢလံာ်မူအပူၤဘၣ် တၢ်တ့ၢ်လီၤကွံာ်အီၤဆူ နိၣ်မ့ၣ်အူအပူၤအံၤန့ၣ်လီၤ. အဃိသတးန့ၣ်ဒီး ပကဘၣ်နာ်လံာ်စီဆှံဒီးလံာ်စီဆှံအတၢ်ကွဲး လၢပကအိၣ်မူလၢတၢ်တီတၢ်လိၤတၢ်စီတၢ်ဆှံအပူၤ, ဒီးပတၢ်ကွဲးနီၣ်သ့ၣ်တဖၣ်လၢပဂ့ၢ်ပကျိၤသ့ၣ်တဖၣ်န့ၣ်န့ၣ် အဝဲအံၤန့ၣ် ပှၤကထံၣ်န့ၢ်အီၤလၢလံာ်မူအပူၤ, ဒီးအဝဲအံၤန့ၣ်န့ၣ် ပတဘၣ်တၢ်စံၣ်ညီၣ် 21 လၢၤဘၣ်အံၤန့ၣ်လီၤ. ပမ့ၢ်အိၣ်မူလၢတၢ်တတီတလိၤတၢ်အၢတၢ်သီအပူၤအဃိသတးန့ၣ် အတၢ်ကွဲးနီၣ်သ့ၣ်တဖၣ်အိၣ်ဝဲ ဒီးပမ့ၢ်တအိၣ်လၢလံာ်မူအပူၤန့ၣ် ပကဘၣ်တၢ်တ့ၢ်လီၤကွံာ်ပှၤဆူနိၣ်မ့ၣ်အူ ဒီးကးအပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. ပတၢ်အိၣ်မူအံၤန့ၣ် ဘၣ်တၢ်လီၣ်ဖျါထီၣ်ခီဖျိပကစၢ်သးဘိယ့ၣ်ၡူးခရံာ် ဒ်သိးဒီးပကအိၣ်မူလီၤဂာ်ဒီးအီၤလီၤ. အဝဲသံလၢပဂီၢ်, အဝဲအဲၣ်ပှၤ, အဝဲဂဲၤဆၢထၢၣ်သု, အဝဲပှ့ၤက့ၤပှၤ, ဒီးဒ်ပဟ့ၣ်ဆၢက့ၤတၢ်လၢပကစၢ်သးဘိယ့ၣ်ၡူးခရံာ်အသိးအံၤန့ၣ်ဒီး ပတၢ်အိၣ်မူအတၢ်မ့ၢ်တၢ်တီသ့ၣ်တဖၣ်ကအိၣ်ဖျါထီၣ် ဒ်ပသမၢပကစၢ်သးဘိယ့ၣ်ၡူးခရံာ်ဒီး အတၢ်မ့ၢ်တၢ်တီသ့ၣ်တဖၣ်အသိးန့ၣ်ဒီး ပတၢ်အိၣ်မူအတၢ်ခံးအတၢ်လီၤပှီၢ်သ့ၣ်တဖၣ်ကအိၣ်ဖျါထီၣ်ဝဲအသိးဒီး ပကအိၣ်မူလၢတၢ်တီတၢ်လိၤလၢပကစၢ်သးဘိယ့ၣ်ၡူးခရံာ်အပူၤ, တၢ်နာ်ခရံာ်, တၢ်အဲၣ်ခရံာ်, တၢ်သန့ၤအသးလၢ ပကစၢ်သးဘိယ့ၣ်ၡူးခရံာ်အပူၤဒီး အုၣ်သးလၢကစၢ်သးဘိယ့ၣ်ၡူးခရံာ်အဂ့ၢ် တဘိယူၢ်ဃီကသ့ဒၣ်ဝဲ ဆိၣ်ဂ့ၤက့ၤ ပထံပကီၢ်, ဆိၣ်ဂ့ၤက့ၤပှၤကျံာ်, ဆိၣ်ဂ့ၤက့ၤကလုာ်အဂုၤအဂၤ, ဆိၣ်ဂ့ၤက့ၤ ပှၤဖှီၣ်ဖိယာ်ဖိ, ပှၤဘၣ်ကီဘၣ်ခဲ ဘၣ်သုးလီၢ်သုးကျဲ တုၤဒၣ်လဲာ်လၢတၢ်အိၣ်ဖှိၣ်သရိာ်စိမိၤ တၢ်ကီတၢ်ခဲသ့ၣ်တဖၣ်အိၣ်ဝဲ ကစၢ်ကွၢ်လီၤ. မုၣ်ကမဲဖိဃဲဖိသၣ်အဆံးသ့ၣ်တဖၣ် လၢဘၣ်ကီဘၣ်ခဲသ့ၣ်တဖၣ်စ့ၢ်ကီး ကစၢ်ယွၤကလုၢ်အီၣ်လုၢ်အီအဝဲသ့ၣ် ခုကယာ်က့ၤ. ပဃ့သးနၤခဲလၢာ် ပစံးဘျုးနၤလၢနဖိယ့ၣ်ၡူးခရံာ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. ဟ့လ့လူယၤ, ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆူ